ဟါလၢအဂ့ၤနီၤ ဂီၤမီၢ်တကိး ကိးဒံကိးဂၤဒဲး တဟါညါအံၤ ပကလဲၤ ဒိဖျဲၣ်လၢကျဲခံနီၤ, အဝဲဒၣ်ယကလဲၤ ယလဲၤကွဲဒီးယဖိခွါဒီးယဖိဒိၣ်တဂၤ, ယဖိခွါတဂၤအံၤ အဝဲ အကလဲၤအိၣ်တကိး ယတၢ်အဲၣ်တီလီၢ်လံၤအဖိမုၣ်လၢကျဲခံန့ၣ်, ဒီပုၢ်ဝဲၢ်သ့ၣ်, အဝဲန့ၣ် အကလီၤန့ၢ်အပၢ်ကမၣ်ဧါတဲဝဲ, နကွၢ်လၢယဖိခွါလၢ, ဝဲဖိခွါ, နပံးတသ့အီၤ, သ့ဘၣ်လၢ, အဖံလီၤ, ကဲဝဲတဂၤယဖိဒိၣ်နီၤ အဝဲဒၣ် ယပုၢ်ဖုယၤဖိခွါ နတၢ် တံတဲနလဲၤလၢ ကြၢးဖျဲၣ်ကျဲခံဂၤညါ တၢ်ပညိၣ်ကွၢ်စိအိၣ်မံၤမံၤယၤ တဲမ့ၢ်လီၤ, တၢ်ပညိၣ်ကွၢ်စိအိၣ်မံၤမံၤယၤ, အိၣ်နီၤ, ကဘၣ်အိၣ်ဝဲယၤန့ၣ် ဖိခွါနဲမး နတၢ်ပညိၣ်ကွၢ်စိအိၣ်မံၤမံၤယၤ, အကဘၣ်အိၣ်, နတဲမ့ၢ်နကလဲၤအိၣ်တကိးသရၣ်မုၣ်, မ့ၢ်လဲၣ် မီၤထံမူဖိမုၣ်ဧါ, နကလီၤန့ၢ်က့ၤနပၢ်ကမၣ်မ့ၢ်ယၤတဲ, အလါနမဲာ်ဆှးတဂ့ၤသိးဘၣ်တဲ, ကဲ ပကလဲၤလၢကျဲခံ ကြၢးဖျဲၣ်လၢကျဲခံလီၤ ပကလဲၤကွၢ်တၢ်အိၣ်သးနီၤ ဒီပုၢ်ဝဲၢ်သ့ၣ်မ့ၢ် တၢ်ကယၢကယဲ တၢ်ကတဲာ်ကတီၤဆံးအါလဲၣ်, ယဆိကမိၣ်ဒီးဖဲတၢ်သ့လၢအအိၣ်ဒီးပှၤနီၤ အိၣ်ဒီးဒီပုၢ်ဝဲၢ်သ့ၣ်တဖၣ် မၤဝဲလၢဂ့ၤကတၢၢ်လီၤ, အဝဲမၤဒီးလၢနၢ်လ့ခိၣ်အံၤလီၤ, အဝဲကဆှၢပှၤတုၤလၢတၢ်လီၢ်ကိးတီၤဒဲးနီၤ, အဃိသတးန့ၣ်အံၤ မီတသးဟဲနီၤ, အဃိန့ၣ် ပကလဲၤကွၢ်တကိးဝဲ ပကလဲၤကွၢ်တကိးဝဲတၢ်အိၣ်သးလၢကျဲခံတဟါညါ ခရံာ်အိၣ်ဖျဲၣ်အသီ 10 နီၤ, မ့ၢ် 13 သီန့ၣ် ဒီပုၢ်ဝဲၢ်သ့ၣ်လၢဝၣ်ဒိၣ်ကျိလီၤနီၤ, အအံၤကါတခိၣ်အံၤဝဲဒၣ်ယတံၤ လါခုၣ်ပၢ်အကါနီၤ, ယဆိကမိၣ်လၢသု ဒီပုၢ်ဒီဝဲၢ်လၢကွၢ် YouTube channel သ့ၣ်တဖၣ်ကသ့ၣ်ညါဝဲလံနီၤ, တံၤလါခုၣ်မိၢ်လါခုၣ်ပၢ် အဝဲကတဲာ်ကတီၤထီၣ်သးဒီးအဖှဲးစံကလဲၤဟ့ၣ်လၤဟ့ၣ်ကပီၤ မၤလၤကပီၤကစၢ်ယွၤလၢခရံာ်အိၣ်ဖျဲၣ်လီၤ. မ့ၢ်လၢကါပူၤမ့ၢ်တၢ်ဒုးအိၣ်မံၤလဲၣ် ကွၢ်ကွၢ်ထံၣ် အိၣ်ဝဲဒၣ်သွၣ်ဒၢဖျၢၣ်, ယဆိကမိၣ်ကစၢ်ဃီလဲၣ်နီၤ, မ့မ့ၢ်လၢတၢ်ဖိတၢ်လံၤဒီး ယဆိကမိၣ်ကဆှၢဝဲဝံၤလၢာ်လံနီၤ, ဒီးမဆါကျဲးစၢးကရၢခိၣ်လဲၤဆှၢ အဝဲဒၣ် တၢ်ဖိတၢ်လံၤဝံၤလံနီၤ, တၢ်လိာ်ကွဲအဂီၢ်မတၤဒ်လဲၣ် တံၤလါခုၣ်ပၢ်လါခုၣ်မိၢ်ဒီးအိၣ်လၢအဒဲလၢထးဒံး လဲၤထီၣ်ဟးအိၣ်အတတုၤဘၣ်, ကဘၣ်လဲၤထံၣ်အဘၣ်ဒီး ဖီလီၤခွါနကၠီကပၢၤလၢနသးလဲၤကၠီလီၤ, လၢကျဲခံ, ဒီးနကၠီမ့ၢ်လၢလူၢ်ခ့သၣ်ဖးဒိၣ်ဖျၢၣ်, အဝဲခီဖျိတၢ်ဖျါစၢ်သးအံၤကပၢၤဖျၢၣ်, မ့ၢ်ဧါ, အဝဲတံၤလါခုၣ်ပၢ် မ့ၢ်နလဲၤကၠီဧါ, လဲၤတီလၢကါပူၤန့ၣ်, လဲၤထီၣ်ကွၢ်ယတံၤ အဝဲ coffee ကျိာ်နီၤ, coffee ကျိာ်ဖးလဲၢ်ဖးထီလီၤ, တၢ်ဘှံးသးယဲလီၤ ထီၣ်ကစၢၢ်တဖျၢၣ်လီၤ. ဆိကမိၣ်ကသးဝံၣ်ညီ ဒီပုၢ်ဝဲၢ်ယိၤသးသူတၢ်သးဝံၣ်တယုၢ် တကၠီၤဘၣ်ဒံးဘၣ် သးဝံၣ်တအဲၣ်ဘူၣ်ဒံးဘၣ်. စီၤပၤဟ့ရိမ့ၢ်ယၤဖျၢၣ်န့ၣ်မး ဘၣ်ထီၣ်ထီၣ်ယသး ကၠီၤလိဘၣ်ဒံးဘၣ်ဒီး သးဝံၣ်တအဲၣ်ဘူၣ်ဒံးဘၣ်. ကဲ, တံၤနကတဲာ်ကတီၤသးလၢကလဲၤလၢ်, မုၢ်ဂၤမး, မုၢ်ဂၤခီလံန့ၣ်လံ, မုၢ်ဂၤအိၣ်လၢကျဲခံလံဧါ, ပကလဲၤမၤတၢ်သးခုကစီၣ်, မ့ၢ်ဝဲ မ့ၢ်ဝဲ, တၢ်ကစၢ်တဲလီၤဝဲဒီး, ဘၣ်လဲၤလီၤခိၣ်ဒီဘ့ၣ်ညါဒီး, လီၤတံၢ်လီၤတံၢ်, မ့ၢ်လီၤတံၢ်လီၤဝဲန့ၣ်, ကစၢ်ယွၤအဲၣ်နၤဒိၣ်အဃိန့ၣ် အဲၣ်ကစၢ်ယွၤဒိၣ်လီၤတံၢ်ဧၢ, အၤမ့ၣ်. ယကလဲၤဆိဘၣ်စၢၤနီၤ, မ့ၢ်မ့ၢ်မ့ၢ်, ကလဲၤလီၤဒီပုၢ်ဝဲၢ်သ့ၣ်နီၤ, ပကလဲၤဆိဘၣ်စၢၤလဲၤကွၢ်ကွၢ်, မ့ၢ်လဲၤဒ်ယကနၣ်ဒီးဘၣ်မၤပှဲၤဆိဟၢဖၢဝံၤမး. ယတကွဲလၢၤ ယတကိးဝါကျိၣ်လၢၤဘၣ်, တၢ်တထံၣ်လၢၤတဲထံၣ်လၢၤတီၤဘၣ် မ့ၢ်အိၣ်လၢဒၢးမ့မ့ၢ်, အချုးဒုးကဘၣ်ဟဲအိၣ်ယၤဒီး ယဆိကမိၣ်သး ယဒိးစဲးကဲးဒီး ယဖိဒီးယဖိဒိၣ်တဂၤနီၤ, ကဲ ပကလဲၤလီၤ ပကဒိးထီၣ်စဲးကဲးလီၤ. ကဲ ပကလဲၤလီၤ ပကဒိးထီၣ်စဲးကဲးလီၤ. ကဲ နတလဲၤဒံးဧါ, နကလဲၤအိၣ်တကိးမတၤလဲၣ်, ဒီးမ့ၢ်လၢယဖိဒိၣ်ခွါဒီး အတၢ်ကူၣ်ဝဲ, အတၢ်အဲၣ်တီအိၣ်လၢကျဲခံ သဝီကျဲခံမး မၤတဘၣ်ယဘၣ်. ယဖိခွါဒီး အတၢ်အဲၣ်တီအိၣ် ယတဲတဘူၣ်ဘၣ် ပှၤပၢ်ခူသူၣ် တၢ်ခူသူၣ်သ့ရၤမး. OK ပကလဲၤသကိးဒီပုၢ်ဝဲၢ်နီၤ, တုၤလၢတုၤမးဟ့ၣ်ဒုးထံၣ်ဒီပုၢ်ဝဲၢ်လၢတၢ်အိၣ်သးတထံၣ်ဒီးလၢတၢ်ကယၢကယဲတၢ်ကတဲာ်ကတီၤ ကဲ ပှၤ အဝဲဒၣ်ခရံာ်အိၣ်ဖျဲၣ်ဆၢကတီၢ် ဘၣ်တၢ်ကယၢကယဲဝဲ ဟံၣ်ခိၣ်ထီၣ်နီၤ, တၢ်ဖိဖိတဒၢးနီၤ, ကနၤလီၤဒီပုၢ်ဝဲၢ်သ့ၣ်နီၤ, မ့ၢ်တၢ်သးခုလီၤ. ဘၣ်မနုၤလဲၣ် ကစၢ်ခရံာ်န့ၣ် ဟဲလီၤတမ့ၢ်လၢ ဟဲလၢပှၤဂ့ၤပှၤဝါအဂီၢ်ဘၣ်, ဟဲလၢပှၤတၢ်ဒဲးဘးဖိအဂီၢ်, ဒ်သိးကအုၣ်က့ၤခီၣ်က့ၤ ပှၤလၢတၢ်ဒဲးဘး, ဝ့ၢ် အဝဲတိၢ်နီၣ်ယမံၤပှၢ်အီၣ်လီၤ ခံဂၤလၢာ်ဒီးတၢ်ဟ့ၣ်, တဲလိာ်ကွဲးသးထီၣ်သးက့ၤအီၤ, ဝဲဒၣ်တဲလိာ်ကွဲးတၢ်ဆူၣ်, နသးထီၣ်မုၢ်အီၤ, ဒီးတၢ်ပတဲနၤ, ပတဲနၤဟ့ၣ်အပှၤနဖိမုၣ်နတဟ့ၣ်အပှၤ, ဒ်န့ၣ်ကဒီး, လိၣ်လၢပှၤဘၣ်ဧါ, လိၣ်လၢဖိမုၣ်ဂီၤ, အိၣ်ဒီးတၢ်ဖိသရၣ်မ့ၢ်သ့ၣ်ညါတဲဘူၣ်ဘၣ်, ပှၤ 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 မ့ၢ်သ့ၣ်ညါအိၣ်ဒီးတၢ်ဖိသရၣ် ယတဲတဘူၣ်နီတစဲးဘၣ် ဒီပုၢ်ဝဲၢ်သ့ၣ်, အဃိန့ၣ်ယၤ, အဃိန့ၣ် နဟဲတူၢ်ဖးယံာ်လၢအီၤဒၣ်, တၢ်ဘျုးဒိၣ်မးလီၤ, မံၤပှၢ်လီၤတၢ်ဘျုး, ယၤဆိၣ်ဂ့ၤနၤ, ဘၣ်အီၣ်ဝဲ, အဃိန့ၣ် ကလဲၤထီၣ်ကွၢ်ကွၢ်တၢ်လၢထးထံၣ်နီၤ, အဝဲဒၣ်မ့ၢ်ပှၤဟဲတီ speaker မတၤဝံၤလံဧါရၣ်, တကၠိဖိမး သုကနၣ်သရၣ်ကြၢး, ဒီးနတတဲသရၣ်ကြၢးတၢ်နီတမံၤအီၤရၣ်, နတဲအီၤဒီးမၤဝဲဒၣ်ဟီ, ဟဲကၠီဝဲ, မ့ၢ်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 , ပှၤတၢ်ခံဂၤယဒဲမုၣ်ကိးဂၤဒဲးလီၤမးအံၤ, ပှၤယဖိခွါန့ၣ် ယတဲအီၤ ဒိၣ်တၢ်ဂ့ၤမး တနာ်အီၤယၤဘၣ် နဟဲထီၣ်ကွၢ်ကွၢ်ထံၣ်အဘိ, အဝဲမဲာ်တကး, အဝဲမဲာ်တကး အဝဲမဲာ်တကး, လဲၤ လဲၤလၢထးအံၤ မ့ၢ်အီၣ်နဘၣ်အဲၣ်ဘၣ်ဖိမုၣ်နီၤ မ့ၢ်ဘျီဘိ, တဂၤဒံး, ကဲခီ နက သးလီက့ၤလၢခံ, ထီၣ်ကွၢ်လၢခီစၢၤလီၢ်နီၤ အဝဲယမုၢ်ပုၢ်လုၢ်မိၢ်န့ၣ် တုၤထီဘိလီၤအဝဲ, တုၤထီဘိဟါလၢဂ့ၤမုၢ်, ဟါလၢဂ့ၤ ဟါလၢဂ့ၤ, ဟဲလံ, ဟဲတတုၤကိးဒူၣ်ဒဲးဒံးဘၣ်, ယဟ့ၣ်ဒီးတမှံၤဒၢးဖျၢၣ်ဒီးဘၣ်ယၤပှၤတ့ဝဲ, တသီခံသီဒီးဝံၤဃီလံန့ၣ် ချ့ညီနၤ, ပကလဲၤထီၣ်ကွၢ်ဒီးဝဲ တနံၤဃီလၢဒီပုၢ်ဝဲၢ် ယဟ့ၣ်ဒုးန့ၢ်ဒီပုၢ်ဝဲၢ်လၢပှၤဘီးထီၣ်ဝဲဟံၣ်ထူၣ်ခီၣ်အခါန့ၣ်နီၤ, အဃိသတးန့ၣ် ယဆိကမိၣ်သးလၢ အဝဲဖးန့ၣ်လီၤ, အိၣ်ဒီးတၢ်ကပီၤကနၤလီၤနီၤအံၤ, solar နီၤ, အဝဲယဆိကမိၣ်မ့ၢ်တကမၣ်ဘၣ်ဒုး အဝဲကဘၣ်မ့ၢ်ယတံၤ အဝဲတံၤလၢခုၣ်ပာ်အပှဲၤစံ မ့ၢ် ယလဲၤဃုတဘၣ်လၢၤဘၣ် ယသးအ့န့ၣ်လီၤ, မၤကျ့ၣ်ဃီသ့ၣ်ညါဘၣ်, အဝဲပှၤစဲးနီၣ်လဲၤလဲၤလီၤ, ပှၤကသးဝံၣ်တၢ်ကဂဲၤကရံၣ်ယၤသ့ၣ်ညါဘၣ်နီၤ ဒီပုၢ်ဝဲၢ်သ့ၣ်န့ၣ် က့ၤထါဒီးပၣ်ယ့ၣ်နီၤ, တၢ်ဟ့ၣ်လီၤဟ့ၣ်ကပီၤခရံာ်အိၣ်ဖျဲၣ်တဟါညါဒုး ဆိသးလၢဖးန့ၣ်လီၤ, မ့ၢ်တဖးန့ၣ်ဘၣ်ဒုးမိၢ်န့ၣ်လီၤ, ယကးတံၢ် ယကးတံၢ်ဒီးတဲဝဲနအိၣ်လံ, ဒီးမဲာ်တလဲၤဒီး နတဲပှၤဒီး ယတယါတဘၣ်ယၤနီၢ်ခီ, ပှၤထံၣ်နီၤ, ကယၢကယၢသးလံ ဖိဒိၣ်ခွါလံ ကပူၤတဘျုးယုၢ်ဘၣ်လၢ တံၤတၢ်ဘၣ်မၤစှၤကတၢၢ်နီၢ်ခံယုၢ်နီၤ, ဘၣ်မၤဘၣ်မၤ, နဟဲဖးယံၤ နတမၤနီၢ်ယုၢ်ဘၣ်ဒုးဝဲန့ၣ် နစူၤဒီးထီၣ်ဒီးလီၤလီၤတံၤတၢ် အတၢ်ဖျၢၣ် တပာ်စီဆှံဒံးဘၣ်န့ၣ်နီၤ, တဟါညါအံၤန့ၣ်, မ့ၢ်ဝဲဒီး အပလၢ်စၢၤဝဲလၢဘိဒံး, မ့ၢ်မ့ၢ်ဘၣ်, ဒီပုၢ်ဝဲၢ်သ့ၣ်နီၤ အဝဲတမှံၤဒၢး တဖျၢၣ်လၢဒုးနဲၣ်သု ဝဲတံၤလၢခုၣ်ပာ်ဒီးလၢခုၣ်မိၢ်ဟဲ ရဲၣ်ကျဲၤ တ့ဝဲန့ၣ်နီၤ, အဝဲတပာ်စီဆှံဘၣ်ဒံးဘၣ်နီၤ, တဟါညါအံၤနီၤ ကပာ်စီဆှံထီၣ်က့ၤလၢ ခရံာ်အိၣ်ဖျဲၣ်တနၤညါအဂီၢ်မးနီၤ, ပကွၢ် ဖျါခံဖျါလၢ်နီၤ ပှၤဟဲအိၣ် အလီၢ်ဒီး ကြီအါစဲးဖိ, လီၤအဲၣ်လီၤကွံဒိၣ်မး, လဲၤဒုးန့ၢ်ဒီပုၢ်ဝဲၢ်လၢဖးစဲးဖိနီၤ. လၢခီစၢၤလီၤမးနီၤ, ဝဲလူၢ်ဖိခံဂၤဟ့ၣ်ကလဲၤဖဲလဲၣ်. ယတၢ်ဖိသရၣ်ထီၣ်သွါဒီးအံၤ, ခီလီၤဘၣ်ယတၢ်ဖိသရၣ်, ဝဲဒီး အိၣ်ရၣ်မၤမုၢ်နီၤ ကလီၤကူနၤ, နကထီၣ်လၢန့ၣ်ရၣ်. တၢ်ရၣ်ဧၢ, တၢ်ပှၢ်န့ၣ် တၢ်ယိလီၤ တဒ်သိးလၢပဒိၣ်ထီၣ်ကါဘၣ်. ယဲယနီၣ်ဘၣ်ဘျီကန့ၣ် လၢကွံပဲသးဒီး အမီစဲခံဂ့ၤလီၤ ဒီပုၢ်ဝဲၢ်နီၤ မ့ၢ်တဂ့ၤဘၣ်ဒီး တမ့ၢ်လၢထီၣ်ကတုၤဘၣ်, တၢ်ကစၢၢ်ဘံတိညိခါ, ထီၣ်တုၤ, ကဲ လဲၤကွၢ်ဂ့ၤဒီပုၢ်ဝဲၢ်လၢ အဝဲ တၢ်ဘူၣ်တၢ်ဘါအလီၢ်တစဲးဖိ အိၣ်ဖိဒိၣ်မုၣ်ဒိၣ်ဘၣ်ဒီး ယဆိကမိၣ်ကဟဲလၢ နဟဲဒီးတ့လါခုၣ်ပၢ်အီၤ, ဖဲအံၤလၢ နအိၣ်ဖဲလၢ နအိၣ်ဖဲလီၤ, နိၣ်ဘိအီၤ, အံၤဟ့ၣ် တံၤတဲနအိၣ်လၢနိၣ်ဘိညါ တၢ်ဘၣ်လၢယဖိခွါ ဟဲထီၣ်လၢအံၤဒီး ယဖိဒိၣ်ခွါဂၤန့ၣ်, တၢ်လီၢ်ခၢး ထံၣ်နီၣ်မုၣ်ကနီၤဒီး ပှၤခံဂၤ ပှၤလဲၤတမှံဃာ်ဒီးလီၢ်ခၢး, အအိၣ်နိၣ်ဘိနီၤ, နဟဲပှဲၤဂၤလီၤခဲလၢာ်, 26 ဂၤညါ, ဂ့ၤဒိၣ်မးလီၤ ကစၢ်ယွၤအဲၣ်နၤဒိၣ်မး ကစၢ်ယ့ၣ်ၡူးခရံာ်အဲၣ်နၤအဃိန့ၣ် နဘၣ်အဲၣ်ဆၢက့ၤအီၤ, ကဲ Christmas, Christmas tree နီၤ, အဝဲ Christmas အသ့ၣ်ထူၣ်နီၤ, ဒီးတၢ်အိၣ်သးလၢကစၢၢ်ခိၣ်ဒီပုၢ်ဝဲၢ်ဧၢ, ဖးန့ၢ်လံ ပပၢ်လၢဖးန့ၢ်လံနီၤ, ဟဲဒုးန့ၢ်ဒီပုၢ်ဒီဝဲၢ်, ဒီးကိၣ်ဖိနီၢ်ဖိ, တမီၢ်အံၤဒုး ယဆိကမိၣ်လၢ ပှၤလၢဟဲပၢ်ဒုး တက့ၤခီလီၤဘၣ်နီတဂၤဘၣ်နီၤ, အီၣ်ဘၣ်ကိးဒံကိးဂၤလီၤ, ကိၣ်တဘိယဲၢ်ဘၣ်အိၣ်တဘိ 10 အိၣ်ဒီးတၢ်ဟ့ၣ်ဒီးတဲဘၣ်အံၤန့ၣ်နီၤ, ဒီးကိၣ်ဘိမတၤဒ်အိၣ်ခဲလၢာ်လီၤဒီပုၢ်ဝဲၢ်နီၤ, ဒီးလံာ်မဲာ်ဖျၢၣ်ဒုး တထံၣ်ကျးလီၤဝဲဘၣ် ဘၣ်ဆၣ်သနာ်က့ဒုး နၢ်ပၢၢ်လိာ်သးသ့လီၤမးနီၤ, ခရံာ်အိၣ်ဖျဲၣ်လၢကြ့ခံနီၤ, ကြ့ ပှၤကိးလၢကြ့သူ ကြ့မဲာ်ငီနၤဧၢ ဒီပုၢ်ဝဲၢ်နီၤ, မ့မ့ၢ်လၢကြ့သူမွဲန့ၣ် အလီၤဝဲလၢ International Park အဝဲဒၣ် ယအီၣ်ဒီးတဘျုးဝံသးစူၤလီၤ, International Park အကပၤန့ၣ် အဝဲန့ၣ်ပှၤကိးကြ့သူမွဲ, မ့မ့ၢ်အဝဲကြ့မဲာ်ငီနီၤ, ဘၣ်တၢ်ကတဲာ်ကတီၤဝဲလီၢ်ဆ့ၣ်နီၤလၢတၢ်ဘူၣ်တၢ်ဘါအဂီၢ်န့ၣ် ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်နီၤ, ဒီးဃံလၤဒိၣ်မးလီၤ, နီၣ်ဘၣ်လၢနီၢ်ဆံးခါလၢပဟးခရံာ်အိၣ်ဖျဲၣ်နီၤ, တၢ်ကယဲၢ်ကယဲၢ်ကတအိၣ်ဘၣ် ပပၢၢ်လၢဟီၣ်ခိၣ်ခိၣ် ဒီးမုာ်ဘၣ်ပှၤတဘိက့ ဘၣ်ဆၣ်သနာ်က့ တဟါညါအံၤဒီး မ့ၢ်တၢ်ဃံတၢ်လၤနီၤ, ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် ကြၢးလၢပဟ့ၣ်လီၤဟ့ၣ်ကပီၤ ဒိၣ်ဒိၣ်မုၢ်မုၢ် ဒီးခရံာ်ဂဲၤဆၢထၢၣ်မုၢ်နံၤစ့ၢ်ကီးနီၤ, တမ့ၢ်ထဲခရံာ်အိၣ်ဖျဲၣ်ဘၣ်. ဟဲကွၢ်ကွၢ်လၢတခါန့ၣ် ယဆိကမိၣ်ကမ့ၢ်တၢ်ဟ့ၣ်လီၤဆီလၢဒီပုၢ်ဝဲၢ်နီၤ, မ့ၢ်တၢ်ဟ့ၣ်လီၤဆီသ့ၣ်သ့ၣ်ဝဲကိၣ်တခါအံၤန့ၣ်, ပှၤကိးဝဲဒၣ်ခးကၤန့ၣ်နီၤ, ကိၣ်ဆီခီၣ်ဒ့တခါအံၤ ဖးဝံၣ်ညါဘၣ် ဖိသၣ်ကဲးတပှၢ်လီၤ တဘၣ်တဲလၢဖိသၣ်ဘၣ် ပှၤသးပှၢ်ကဲးဒံး, အိၣ်အိၣ်ဒီးခိၣ်ဖျီၣ်ခရံာ်အိၣ်ဖျဲၣ်ခါဒုး Christmas ခါဒုး ယဆိကမိၣ်ယဖိဒိၣ်မုၣ်လၢနိၣ်ဘိဘၣ်ဒုး အဝဲကပုၢ်ဝဲတထံၣ်နီၤ, တၢ်ဂဲၤကရံၣ်ကဘၣ်အိၣ်ဝဲ အဝဲသးသုဆၢသၣ်ဝဲ ပကိးသးသုဆၢသၣ်မး, မ့ၢ်ဒီပုၢ်ဝဲၢ်လၢကါဃၢၤကိးယၤလဲၣ်သ့ၣ်ညါဘၣ်ဝဲ ပကိးလၢ ပှၤကညီကျိာ်နီၤ, ဆိကမိၣ်ယကလဲၤဟးအိၣ်တမူတကိးလၢ သဝီပူၤတစဲးဖိဒံး ဒီပုၢ်ဝဲၢ်နီၤ, ဃံလၤဒိၣ်မးနီၤ လၢကစၢၢ်ကဆူးပူၤနီၤ, ဒီးတၢ်သူၣ်ထီၣ်တဖျၢၣ်အံၤ လၢယဟ့ၣ်န့ၢ်ဒီပုၢ်ဝဲၢ်လၢညါတဘျီန့ၣ်လီၤ တဟါညါအံၤဒုးဆိကမိၣ်ပှၤကိးဂၤဒဲးသးခုလီၤနီၤ, ပှၤမ့ၢ်တသးခုဘၣ် ပှၤအိၣ်ယံၤအိၣ်ယီၤပှၤတဟဲဘၣ်နီၤ. မ့ၢ်တၢ်မၤလၤကပီၤကစၢ်ယွၤ ခရံာ်အိၣ်ဖျဲၣ် အဝဲဒၣ်လၢ ကြ့ခံတဟါညါနီၤ လၢကြ့ခံ, ကြ့မဲာ်ငီ, အပှဲၤစံအိၣ်ဒီဒူၣ် တဝဲသးဟဲ 20 ဘျဲၣ်ညါနီၤ, ယဆိကမိၣ်သးဒုး အဝဲသ့ၣ်ကဟဲစီဃုာ်ဒီးတၢ်သ့တၢ်ဘၣ် အတၢ်လၢ်သ့ၣ်တဖၣ်လၢကဟ့ၣ်လၤဟ့ၣ်ကပီၤက့ၤကစၢ်ယွၤလၢတဟါညါလီၤတံၢ်လီၤနီၤ, ကဘၣ်လီၤတံၢ်လီၤဝဲန့ၣ် လံနီၤ ဟဲဒုးန့ၢ်ဒီပုၢ်ဒီဝဲၢ် လၢတၢ်အိၣ်သးခဲလၢာ်ခဲဆ့နီၤ, ခဲမးတဘျီဒီး ကွၢ်ကဒါတဘျီဒီးလၢတၢ်ဟူးတၢ်ဂဲၤနီၤ, ဒီးယဒိတၢ်ဂီၤ အပၢ်ဒီးတၢ်သးဝံၣ်ပှၤဖိသၣ်ဂဲၤကရံၣ်နုာ်လီၤခါန့ၣ် YouTube အဝဲ ban ယတၢ်လၢကၠီနီၤ, လၢခံန့ၣ် ယမၤတဘူးလၢၤဘၣ်နီၤ, အဃိသတးန့ၣ် ပှၤဂဲၤကရံၣ်တၢ်သးဝံၣ်နုာ်လီၤန့ၣ် ဒီပုၢ်ဝဲၢ်နီၤ. ခဲကီၢ်ပကက့ၤအီၣ်မ့ၤနီၤ, ပကက့ၤလီၤအီၣ်မ့ၤလၢတၢ်ဖီလာ်နီၤ, မ့ၢ်ပှၤဒုးအီၣ်ပှၤတၢ်မနုၤလဲၣ် ဒုးသ့ၣ်ညါဘၣ်တံၤ လါခုၣ်ဖီပၢ်ဒီးမုၢ်ဂၤလါခုၣ်ဖီမိၢ်ဒုး, အဝဲန့ၣ် ယဒဲၣ်မုၣ်လဲၤလဲၤလီၤ ဒီပုၢ်ဝဲၢ်သ့ၣ်နီၤ, ယဒဲၣ်မုၣ်ဧါ ယဖိဒိၣ်မုၣ်ဧါ သ့ၣ်ညါဘၣ်, မ့ၢ်ပာ်ဒီးတၢ်ဖိသရၣ်ဒဲၣ်မုၣ်ဂၤဂၤကံဧါဒုး ယတဲတဘၣ်ဘၣ်. ဘၣ်ဘၣ်ကကွၢ်နီၣ်ဝဲသ့, တၢ်အဖိခွါ, အဖိခွါအိၣ်ခံဂၤညါ, သၢဂၤညါ, အီၣ်မ့ၤလၢအီၤဒၣ်, က့ၤအီၣ်မ့ၤဃီယၤ, အီၣ်မ့ၤတၢ်ဝံၤလီၤ, က့ၤအီၣ်မ့ၤခံဂၤ, အီၣ်မ့ၤဝံၤမးဒီး ယတုၤ လါခုၣ်ပၢ်ဒုး ဝဲကတဲာ်ကတီၤထီၣ် uniform ဒုး လၢပှဲၤပၢ်စၢၤလၢ အဝဲတီၤဖျါဒ့လံနီၤ. နကနၣ်ဝဲဒီပုၢ်ဝဲၢ် ပှၤကညီသးခုတကးဘၣ် ထွံၣ်မးသးခုဒ်အံၤ, နာ်က့ဒုး ယကနၣ်မ့ၢ်ဖီကဝံၤနၤတၢ်ဒုး ပက့ၤလီၤအီၣ်မ့ၤလီၤနီၤ, မ့ၢ်ပှၤကဒုးအီၣ်ပှၤမ့ၤဧါ တဒုးအီၣ်ပှၤ ဒုးအီၣ်ပှၤဘၣ်က့ၤအီၣ်လၢကၢ်ဒၢးလဲၣ်, ပှၤဒုးအီၣ်ပှၤ ပှၤဖိမုၣ်တကဲလီၤ ပှၤဒုးအီၣ်ပှၤမ့ၤကဲပယါလီၤ ဆိကမိၣ်နၤဒၣ်န့ၣ် ဝဲယသရၣ်, ယဝဲၢ်ကၠီသရၣ်နိၣ်နိၣ်နီၤ, အိၣ်ဝဲ, ဆိကမိၣ်သးလၢတမံမီဆိကမိၣ်နီတစဲးဒီး နကဟဲ, လဲၤပာ်လၢန့ၣ်ရၣ်, အ့လၢယၤ, လဲၤပာ်လၢန့ၣ်, မၤလၢန့ၣ်တဂ့ၤ ကွၢ်လိပှၤညီတဂ့ၤ, ယၤအီၤသိၣ်ယၤန့ၣ် မၤနီတစဲးတဂ့ၤ ဝဲ, ပှၤဆဲးဝဲလူၢ်သးမ့ၢ်နတဲတန့ၢ်ဘၣ် ဒီပုၢ်ဝဲၢ်ဧၢ ကထီၣ်ဝဲတပှၢ်တၢၢ်လီၤ, တၢ်မ့ၢ်လီၤကတၢၢ်န့ၣ်အီၤဒုး ယကနံၤဘၣ်ဖးလဲၢ်အီၤထံၣ်, ဟ့ၣ်ဒီးထီၣ်ဝဲန့ၣ်ညီမးပှၤန့ၣ်, န့ၣ်ညီမုၢ်နီၤမး, လၢလၢလၢ ပှၤတရၢၣ်လီၢ်ခၢၣ်, ပှၤသးပှၢ်နာ်က့ ပှၤတဆဲးသးပှၢ်သးနီတစဲးဒီး နဲဒၣ်န့ၣ် နကွၢ်ယစဲးကဲးဖးန့ၢ်ဃိ ပှၤကနၤလီၤလဲၤလၢထံကနဲဒၣ်ဟဲက့ၤခံဂၤန့ၣ် ပြဲးလီၤ. နီၢ်ကီၢ်ဒုး ဘၣ်မၢပဟဲက့ၤလီၤအီၣ်မ့ၤလၢမုၢ်ကီၢ်လံဧါနီၤ ဒီပုၢ်ဝဲၢ်သ့ၣ်, ယကဟဲကွၢ်ကွၢ် ယဒဲၣ်မုၣ်, ယဒဲၣ်မုၣ်တဒူၣ်ထံၣ်မး, အပျဲၢ်ဃံပျဲၢ်လၤအီၤ ဂ့ၤလ့နၤ ယဒဲၣ်မုၣ်ဒူၣ်အံၤ, တဂၤတဂၤလီၤအဲၣ်လီၤကွံမး, ဖိခွါဧၢ, ပၢ်နသးမ့ၢ်ဂၢၢ် ဖိခွါဧၢ, တဂၢၢ်ဘၣ်ဒုးပၢ်တဲပ့ၢ်ဘၣ်. ယဖိခွါအိၣ်ဃူသူၣ်တၢ်လၢ, ဘၣ်ဒံးဝဲလဲၣ် ပကအီၣ်မ့ၤဆိဝဲ, အီၣ်မ့ၤဆိဝဲ, အိၣ်ဝဲတၢ်ဖိသရၣ်ဒီး သရၣ်နိၣ်နိၣ်န့ၣ်, ထီၣ်မ့ၤ, သရၣ်ထီၣ်မ့ၤဝဲ, ဖးလၢ, ဟဲထီၣ်, ယိၤဒီးဝဲတၢ်ငလး တပ့ၤဘၣ်ဒီးဟဲအူကလံၤဒီးပှၤလၢ ပပပ တၢ်ပျိၢ်န့ၣ်တၢ်ကပီၤနီၤ, ပအိၣ်ဒီပုၢ်ဝဲၢ်နကွၢ်ယၤ, ဖီကပီၤဆီဒီးတၢ်ပျိၢ်ဝံၣ်, တလိၣ်တဲဘၣ်အဝဲဟ့ၣ်ဆိထံနီၤ, အဝဲန့ၣ်ဒုး, ဘၣ်မၤပှဲၤဟၢဖၢစဲးလီၤ, ဝ့ၢ်လၢန့ၣ်ခါန့ၣ် ပာ်ဖီမတၤဒုလီၤလၢအမျိုးအါလံ ယတသ့ၣ်ညါဘၣ်နၤ ယမိၢ်န့ၣ်, အံၤခါမ့ၢ်အီၤ, တဘျုး, အဟဲဘျုးအီၤ, ဟဲသဘျုးဟါ, ယတသ့ၣ်ညါန့ၣ်, ကဘၣ်မ့ၢ်ဘျီဧါ မ့ၢ်တိၢ်ကံဧါ မ့ၢ်ဘျီနီၤ, တၢ်တခါထီၣ်ညၣ်န့ၣ်ကသူနီၤ, ဒီးဝဲသ့ၣ်ပအိၣ်ဘၣ် အဝဲ ဝံၣ်ဖးန့ၣ်လီၤနီၤ, မ့ၢ်တဝံၣ်ဘၣ်တဂၤဒုး ဆိးက့နၤတချုးလီၤ ဒီပုၢ်ဝဲၢ်ဧၢ, ဘၣ်ပာ်လီၤမ့ၢ်လံဒီး ယတၢ်အိၣ်ဖှိၣ်သရၣ်ဒီး ယသရၣ်နိၣ်နိၣ်ခံဂၤ တပၢၢ်ထီၣ်နီတဘျီဒီး ယအီၣ်တဂၤ ယမဲာ်ဆှးမ့ၢ်သး ကိးလၢတၢ်အိၣ်ဖှိၣ်သရၣ်န့ၣ် အီၣ်ဝံၤဒီးအီၣ်ကးလၢခီတဒုဒီးဒိဝဲ ဒီးတဲနၤ, ပှၤ ထီညၣ်ကသူ, အဝဲတၢ်ကပီၤမူကတိၤလၢပဂ့ၤလီၤ အဝဲနီၣ်တၢၢ်ဒီးချီခါဒုးလီၤတံၢ်ဂ့ၤကဲး, လီၤတံၢ်, ပှၤပှၤပှၤလိၣ်တဲဘၣ်, ဘၣ်အီၣ်ဝဲရၣ်, ဖဲ တၢ်ဆိၣ်ဂ့ၤဖးဒိၣ် လၢပျဲၢ်လၢကျဲခံနီၤ, ကဲဘၣ်ယၤ, ဘၣ်ကစၢ်ယွၤ စံးဘျုးစံးဖှိၣ်နၤဒိၣ်မး, ခီဖျိနတၢ်အဲၣ်နတၢ်ကပီၤကိးဂၤညါအံၤ, တၢ်ဟ့ၣ်လၤဟ့ၣ်ကပီၤက့ၤနတၢ်အိၣ်ဖှိၣ်ဆၢက့ၤ, တဘျီဒီးလၢကျဲခံ, တၢ်အီၣ်တၢ်အီလၢကျဲခံညါ, တဟ့ၣ်န့ၢ်ဒီးကဲထီၣ်ဒုးဘၣ်တၢ်အိၣ်ဆူၣ်အိၣ်ချ့ တၢ်တူၢ်ဘၣ်ဖး တၢ်အဲၣ်နၤပျံၤနၤ, ဒီးဆိၣ်ဂ့ၤက့ၤ စုလၢကတဲာ်ကတီၤတၢ်ဘၣ်ဘျုးဘၣ်ဆိၣ်ဂ့ၤလၢ ပကဟ့ၣ်မၤပှဲၤက့ၤအါန့ၢ်လီၤ, ပဃ့နၤခီဖျိလၢခရံာ်နပၢ်ယွၤအဃိ, အၤမ့ၣ်, မ့ၢ်ညါအူထံလီၤဒုးဘၣ်ဒီး ယဘၣ်လူလီၤညါ, ထီညၣ်, ဒီးထီညၣ်ကသူဒီး, ဒီးဒုးမၤစုမ့ၢ်ထီနီၤ ဖိဒိၣ်ခွါ, မၤစုမ့ၢ်ထီဒီးမၤအါ မၤအါနီတလဲၣ်, အဝဲန့ၣ်, ကိးလီၤယဲ, ပှၤတချုးလၢၤဘၣ်, အီၣ်လၢညၣ်ဒီးသိ, တၢ်လၢ ပှၤဝံၣ်တဝံၣ်ဒီပုၢ်ဝဲၢ်ဧၢ, ကအီၣ်ပၠးသုဒ်ဧါ. ဘၣ်လဲၣ်ဒ်လဲၣ်, ပှၤလီၤကတံၢ်နၤ ဘၣ်ဃူဒီးသုထံၣ်ယဲၢ်. နဲတမး မ့ၢ်အိၣ်စၢ်ဖျၢၣ်တၢ်တကိးတဂ့ၤလၢၤ ကဒုကဒု. အီၣ်ဂူလီၤတၢ်ချ့တလၢ, အီၣ်ဂူလီၤ, အီၣ်ဂူလီၤ, အီၣ်ဘဲချ့န့ၣ် နဟူထၢလီၤဘဲချ့လၢၤ. ပှၤဘၣ်ဒီးဘၣ်မၤထံကွၢ်, ကိညါထီၣ်ဆံးဘၣ်, မ့ၢ်ကွၢ်ထံၣ်တၢ် လီၤကတၢၢ်ဝဲ, ကဲ, ကဲဖူယၤဒ်ညါ, တၢ်ပျိ, တၢ်ပပာ်ပဲပျိဧါ, ရမုၣ်, အီၣ်မ့ၤဟီ ဒီးတယၤဘၣ်ဧါ, နီၢ်ခါရ့ဒီး သရၣ်ကြၢးဒီး တဲလီၤမၤသးဒီး, သရၣ်ဟဲလၢတၢ်မဲာ်ညါ, ဝံၣ်မးနီၤ ပိာ်မုၣ်ကရၢခိၣ်ဟဲတုၤခါအံၤလီၤ, ဒီးဖိဒီးလံၤ, ဒီးဖှဲးသံ, ဝဲဒၣ်ဒုးအိၣ်ခိးတဲ, ကိးအီၣ်လိာ်သးချုးဘၣ် ဟ့ၣ်ရၣ်နဖဲးကွံာ်ရၣ်လံ, ဟါ, အပှၤ OK နီၤ ဒီပုၢ်ဝဲၢ်သ့ၣ်, အဝဲတဟါညါအံၤ ပဒုးပျးဒီပုၢ်ဝဲၢ်လၢတၢ်အိၣ်သးခဲလၢာ်ခဲဆ့ တၢ်လီၢ်တၢ်ကျဲဒီး အဝဲ camera ဟူးကဲလိၣ်ဘၣ်နီၤ, တၢ်ဖံးတၢ်ထိၣ်ဝဲနီၤ ပဟးယီၢ်တၢ်ဒီးဟူးဝဲန့ၣ် တၢ်န့ၣ်ဘၣ်, ဒီးစံးဘျုးစံးဖှိၣ်ဒီပုၢ်ဝဲၢ်ဒိၣ်မးလၢ အယူၢ်ဝဲစ့ၢ်ကီးအစုတၢ်မၤစၢၤနီၤ, ပစံးဘျုးနၤဖးဒိၣ်, ယသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် အဲၣ်နၤထဲလဲၣ်ဒ်တလိၣ်တဲလၢၤဘၣ် အဲၣ်နၤဒိၣ်ကတၢၢ်လီၤ ဒီပုၢ်ဝဲၢ်သ့ၣ်နီၤ, ဒီး တဟါညါအံၤ အဝဲတၢ်အိၣ်သး ပှဲၤဘၣ်စၢၤနီၤ ခဲမဟါ update ဒီပုၢ်ဒီဝဲၢ်တစဲးဖိဒီးနီၤ, လၢတၢ်န့ၣ်အဃိန့ၣ် ယကစံးယဲလၢ ပှဲၤဒီးတၢ်ယူးယီၣ်ပာ်ကဲအါ ဘၣ်ဒီပုၢ်ဝဲၢ်ကိးဂၤဒဲးဒိၣ်မးန့ၣ်လီၤ, တၢ်ဘျုး ဒီးဟဲဆိကလးအီဆိ.